Hello, တနံၤညါအံၤ တံသုးက့ယဲၢ်ဟဲပၢၢ်လီၤကဒီးကလံနီၤ, တံသုးက့ယဲၢ်ဟဲပၢၢ်လီၤကဒီးလံ, သးသယုၢ်ဘၣ်ပှၤကလုာ်လၢ social media သ့ၣ်တဖၣ် ဒီးတံသုးက့ယဲၢ်ကဟဲတဲသကိးတၢ်ကဒီးသုလီၤနီၤ. အဃိသတးန့ၣ်နီၤ, ပှၤသးပှၢ်တဲဒၣ် တနံၤညါအံၤမ့ၢ်မုၢ်ဂ့ၤ အီၣ်ဘၣ်မ့ၤသးဘၣ်ဒၣ်ဆံလီၤနီၤ. ဒီးဒ်န့ၣ်အသိး 2023 ကတီၢ်ထီၣ်သးလၢကဟးထီၣ်လီၤ. ဒီး 2024 ကဟဲနုာ်လီၤမၤပှဲၤက့ၤ 2023 အလီၢ်လီၤ. ပဝဲနၢ်ပှၤ လၢတၢ်ဟ့ၣ်ဒံးပှၤတၢ်ဆၢကတီၢ်, တၢ်ဟ့ၣ်ဒံးပှၤမုၢ်နံၤမုၢ်သီ, တၢ်ဟ့ၣ်ဒံးပှၤသးသမူ, တၢ်ဒုးထွဲဒံးပခီၣ်, ဒီးတၢ်ဒုးထံၣ်ဒံးပှၤလၢအစုတၢ်ဘၣ်တ့သ့ၣ်တဖၣ် ပမ့ၢ်ပှၤဘၣ်ဆိၣ်ဂ့ၤလီၤ. အဃိသတးန့ၣ်ဒီး ပသးအိၣ်ဆၢဂ့ၤဆၢဝါလိာ်သးလၢ နံၣ်ထီၣ်သီအံၤန့ၣ် ကဟဲစိာ်ဘၣ်န့ၢ်ပပှၤကလုာ်လၢတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, တၢ်အီၣ်ကုၢ်အီပှဲၤ, တၢ်ဘံၣ်မုာ်ကုခုၣ်, တၢ်မၤမုာ်အီၣ်ဝံၣ်, တၢ်ကၢပှ့ၤကၢကလံၤ, တၢ်ထဲသိးတုၤသိး, တၢ်အဲၣ်တၢ်သူၣ်ခုသးကညီၤလိာ်သး, တၢ်ပျၢ်လိာ်သးတၢ်ကမၣ်, တၢ်သုတဃုထံၣ်လိာ်သးလၢတၢ်ဂံၢ်စၢ်ဘါစၢ်တဂ့ၤန့ၣ်မ့ၢ် တံသုးက့ယဲၢ်အတၢ်ဆၢမုၢ်လၢ်ဆၢထံၣ်ဆၢနၢ်ဟူဘၣ် လၢပပှၤကလုာ်အသိးအကျါန့ၣ်လီၤ. မ်နံၣ်ထီၣ်သီအံၤကဟဲစိာ်န့ၢ်သုလၢတၢ်ဃူတၢ်ဖိးဒီးတၢ်အဲၣ်တၢ်ကွံ, တၢ်အိၣ်ကၢအိၣ်ခိး, တၢ်ကၢပှ့ၤကၢကလံၤ, တၢ်ဘံၣ်မုာ်ကုခုၣ်, တၢ်မၤမုာ်အီၣ်ဝံၣ်တဂၤဒီးကိးနီၢ်ဂၤဒဲးန့ၣ်တက့ၢ်. မ့ၢ်တံသုးက့ယဲၢ်ဆၢဂ့ၤဘၣ် ပပှၤကလုာ်လၢဟီၣ်ခိၣ်တဖျၢၣ်အံၤအဖီခိၣ်, ဒ်ပစံးတ့ၢ်အသိး ပမ့ၢ်ကလုာ်ဒူၣ်ဖးဒိၣ်လီၤ. ပတမ့ၢ်ကလုာ်ဒူၣ်ဆံးဘၣ်. ဘၣ်မနုၤဃိလၢ ပတၢ်အိၣ်မူအိၣ်ဂဲၤ ဒ်ပလိၣ်ဘၣ်တၢ်ခွဲးတၢ်ယာ်အသိး ပတန့ၢ်ဘၣ်တၢ်ခွဲးတၢ်ယာ်ဘၣ်. ဒ်ပဆၢန့ၢ်တံၤသးအသိး ပတဒိးန့ၢ်ဒ်ပဆၢန့ၢ်တံၤသးအသိးဘၣ်. မနုၤလဲၣ်ဒီး ပကကွၢ်တလၢက့ၤပတၢ်အိၣ်မူ, ပတၢ်လုၢ်လၢ်သကဲးပဝး, ပတၢ်စံးတၢ်ကတိၤ, ပတၢ်ဟူးတၢ်ဂဲၤ, ပခီၣ်ထွဲစုမၤန့ၣ်တက့ၢ်နီၤ. ပတလၢတပှဲၤဘၣ်လၢကျဲနီတဂၤဘၣ်. ပမဲာ်တဝါကိးသးတဝါယီၤနီတဂၤဘၣ်. ဒီးတဘျီတခီၣ်န့ၣ်ဒီး ပအိၣ်ဒီးဟီၣ်ခိၣ်အတၢ်ဂံၢ်စၢ်ဘါစၢ် ဖဲတၢ်ပာ်မူဒံးပှၤလၢဟီၣ်ခိၣ်တဖျၢၣ်အံၤအဖီခိၣ်, ပအိၣ်မူဒံးလၢတၢ်ဖံးတၢ်ညၣ်အပူၤန့ၣ်ဒီး ပအၢၣ်လီၤသးလၢပမ့ၢ်ပှၤလၢပှဲၤပှၤပှဲၤလီၤ. ပတအိၣ်ဒီးတၢ်ဂံၢ်စၢ်ဘါစၢ်ဘၣ်န့ၣ်ဒီး ပမ့ၢ်ပှၤလၢလီလီၤသးလီၤ. ပတလၢတပှဲၤဘၣ်နီတဂၤဘၣ်. အဂ့ၢ်ဒ်လဲၣ်, ပအိၣ်မူလၢတၢ်သူၣ်ခုသးကညီၤအဆၢကတီၢ်ဒီး ပကသ့အိၣ်ဒီးတၢ်သူၣ်ခုသးကညီၤလိာ်သးတက့ၢ်န့ၣ် မ့ၢ်တံသုးက့ယဲၢ် နီၢ်ကစၢ်ဒၣ်ဝဲပာ်ဖျါထီၣ်အတၢ်ထံၣ်အတၢ်ဆိကမိၣ်လီၤ. ပှၤအါဂၤတၢ်ထံၣ် ပှၤအါဂၤတၢ်ဆိကမိၣ်န့ၣ် တမ့ၢ်တၢ်လၢအလီၤပလိာ်လိာ်သးဘၣ်. စုမုၢ်ဖုၣ်ထီဒီးစုနၢ ဖုၣ်ထီဒီးဖီကွီၢ်ဒိၣ်ကျၢၤနီၤ. အဃိန့ၣ်ဒီး ပတလၢတပှဲၤနီတဂၤဘၣ်. နာ်က့ဒီး ပဆၢမုၢ်လၢ် ပဆၢထံၣ် ပဆၢနၢ်ဟူ လၢပပှၤကလုာ်လၢပမ့ၢ်ကလုာ်ဒူၣ်ဖးဒိၣ်အံၤ ပကအိၣ်ဃူအိၣ်ဖိးန့ၣ် မ့ၢ်တၢ်လၢအရ့ဒိၣ်လၢပပှၤကလုာ်ပှၤကညီအဂီၢ်, ဒ်သိးပပှၤဟီၣ်ခိၣ်တဖျၢၣ်အံၤအဖီခိၣ် ပှၤတကလုာ်ဘၣ်တကလုာ်အိၣ်ဒီးအတၢ်ခွဲးတၢ်ယာ် အတၢ်စံၣ်ညီၣ်ပၢလီၤသးဒၣ်ဝဲအသိးန့ၣ်ဒီး ပဝဲပမ့ၢ်ပှၤကညီတကလုာ်အံၤ ပမ့ၢ်ကလုာ်ဖးဒိၣ်အဃိသတးန့ၣ်ဒီး ပကအိၣ်စ့ၢ်ကီးဒီးတၢ်စံၣ်ညီၣ်ပၢလီၤပသးဒၣ်ဝဲအသိးန့ၣ်ဒီး ပလိၣ်ဘၣ်စ့ၢ်ကီးလၢတၢ်ဃူတၢ်ဖိးတၢ်အဲၣ်တၢ်ကွံန့ၣ်လီၤ. တၢ်လၢတံသုးက့ယဲၢ်ကပာ်ဖျါထီၣ်တၢ်ဂ့ၢ်တၢ်ကျိၤလီၤတိၢ်လီၤဆီတအိၣ်ဘၣ်. နာ်က့ကနၣ်လၢနၢ် ကွၢ်လၢမဲာ် ဒီးတၢ်ဆဲးကျိးဆဲးကျၢဒီပုၢ်ဒီဝဲၢ် မုၢ်အဖါတံၢ် မူဖိတကိးဖိ ပုၢ်ဖိဝဲၢ်ဖိအါဂၤလၢပဆဲးကျၢဒီးအီၤနံၣ်ဒံး ခီဖျိလၢကစၢ်ယွၤပာ်မူဒံးအီၤ ဒီးအိၣ်မူလဲၤထွဲဘၣ်ဒံးအခီၣ်အဃိဒီး ပဆၢဂ့ၤဆၢဝါဘၣ်အဝဲသ့ၣ်ကိးဂၤဒဲးလီၤ. တနံၤညါအံၤန့ၣ် တံသုးက့ယဲၢ်ကအဲၣ်ဒိးတဲတၢ်ဂ့ၢ်န့ၣ် နီၣ်ဂံၢ်တၢတထံၣ် ပထံၣ်ဘၣ်လၢတၢ်အိၣ်သးအဖီခိၣ် ပှၤအါဒံအါဂၤပဲာ်ဖးနီၤဖးဝဲ, ပှၤအါဒံအါဂၤကတိၤတ့ၢ်ဝဲ, ဒီးပှၤအါဒံအါဂၤ သီၣ်ဝံသရဲကလၤတ့ၢ်ဝဲန့ၣ် အါမးလံ. နာ်က့န့ၣ်ဒီး ဒ်ပှၤသးပှၢ်တၢ်ကတိၤတဲတ့ၢ်ဝဲလီၤ. ပလူၤပဂုၢ်ဃိမ့ၢ်တသ့န့ၣ်ဒီး ကလၢာ်ဂီၤဒီးသွၣ်လီၤ, ဒီးပပိာ်ဃဲးမ့ၢ်တသ့ ကလၢာ်ဂီၤဒီးထးလီၤ. အဃိသတးန့ၣ် တနံၤညါအံၤန့ၣ် တံသုးက့ယဲၢ်ကအဲၣ်ဒိးတဲထီၣ်အတၢ်ထံၣ်အတၢ်ဆိကမိၣ်န့ၣ်လီၤ. အပူၤကွံာ်ပထံၣ်ဘၣ်အါမးလၢတၢ်မၤအသးမုၢ်မဆါတနံၤအံၤန့ၣ် သုးက့တဘ့ၣ်ဘၣ်တဘ့ၣ် တၢ်လီၢ်တတီၤဘၣ်တတီၤ သုးဒူတဖုဘၣ်တဖု တဒူၣ်ဘၣ်တဒူၣ် တဂၤဘၣ်တဂၤ ဒီးပနၢ်ဟူလၢတၢ်သီၣ်အါမံၤလီၤ. နာ်က့တဘျီခီန့ၣ်ဒီး တၢ်နၢ်ဟူန့ၣ်တဒ်သိးလၢ ပှၤလဲၤခီဖျိတၢ်လၢအနီၢ်ကစၢ်ဒၣ်ဝဲဘၣ်. ပှၤသးပှၢ်ကတိၤဒိဝဲတၢ်လၢနီၢ်ကီၢ်န့ၣ် တဒ်သိးကစၢ်စုဒ့ဘၣ်နီၤ. အဃိသတးန့ၣ်ဒီးတဘျီတခီၣ်န့ၣ် ဟဲဒၣ်လၢတၢ်သူတၢ်ခဲအိၣ်, ဟဲဒၣ်လၢတဘျီတခီၣ်န့ၣ် ပှၤတဒူၣ်ဒီးတဒူၣ်လၢ ကွ ကွၢ်လိာ်အသးတသ့ ကွၢ်လိာ်အသးတဘၣ်ဒီး တဲဆူတဲဆါလိာ်သး သဝံသရဲကျါလိာ်သးဒ်န့ၣ်အိၣ်ဝဲလီၤ. ဘၣ်ဆၣ်သနာ်က့န့ၣ် တၢ်လၢယအဲၣ်ဒိးတဲ ပမ့ၢ်က့ၤကွၢ်ခဲအံၤန့ၣ် ပထံၣ်ဘၣ်လၢ ပသုးခိၣ်အစ့ဝါမ့ၢ်ဂ့ၤ, ပဒီပုၢ်ဝဲၢ်သုးခိၣ်ဖိ အန့ၣ်ဂ့ၤ ဖးသီခါမ့ၢ်ဂ့ၤ, ဒီးသုးမုၢ်ဒိၣ်တဖုဂ့ၤတဖုဂ့ၤ မ့ၢ်တမ့ၢ်တဲဖးက့ဂၤန့ၣ်ဘၣ်. နီၢ်သးအိၣ်တဲဒ်သုးမုၢ်ဒိၣ်တဖုဂ့ၤတဖုတဒူၣ်ဂ့ၤတဒူၣ်ဂ့ၤန့ၣ်ဒီး ပဖီၣ်တၢ်စုကဝဲၤန့ၣ် ပတၢ်ပညိၣ်တၢ်ကွၢ်စိမ့ၢ်အိၣ်ဒၣ်လၢ ပကမၤန့ၢ်တၢ်ခွဲးတၢ်ယာ် မၤန့ၢ်ထံမၤန့ၢ်ကီၢ်ဒ်အိၣ်တၢ်လီၢ်ဖဲလဲၣ်တီၤလဲၣ်န့ၣ်ဒီး တၢ်ဂ့ၢ်ကီတအိၣ်ဘၣ်, တၢ်ဂ့ၢ်ကီတအိၣ်ဘၣ်. ယၤတဂၤအံၤတၢ်ထံၣ်န့ၣ် မ်ပှၤဂၤဒ်တၢ်ထံၣ်ဒ်လဲၣ်တသ့ၣ်ညါဘၣ်. ပဝဲပဖီၣ်ထီၣ်တၢ်စုကဝဲၤန့ၣ် ပတၢ်မုၢ်လၢ်တၢ်ကွၢ်စိတၢ်ပညိၣ်တၢ်တိၢ်အီၤန့ၣ် ကမ့ၢ်ဒ်သိးပပှၤကလုာ်ကန့ၢ်က့ၤခွဲးယာ်အဂီၢ်, ဒီးပဖီၣ်ထီၣ်တၢ်စုကဝဲၤန့ၣ် ခီဖျိလၢ ပတၢ်ခွဲးတၢ်ယာ်န့ၣ် ဘၣ်တၢ်စှီၤဃာ်တ့ၢ်လၢကလုာ်ဒူၣ်စိ အစုပူၤဒ်မ့ၢ်သုးမီၤစိရိၤ, နာ်က့ပ KTLA မ့ၢ်ဂ့ၤ KNLA မ့ၢ် KNDO မ့ၢ်ဂ့ၤ, အန့ၣ်ဂၢၤကီၢ်ဂၢၤသးဂၢၤဒၢးမ့ၢ်ဂ့ၤန့ၣ် ပဖီၣ်တၢ်စုကဝဲၤန့ၣ် မ့ၢ်ဒ်သိးလၢပကမၤန့ၢ်က့ၤတၢ်ခွဲးတၢ်ယာ်ဒီး ပဒီသဒၢလီၤပတၢ်အိၣ်တၢ်ဆိးလီၤ. ပဒီသဒၢ ပပှၤဒီကလုာ်ကထူၣ်ဖျဲးလၢကုၢ်အလီၢ်, ဒီးပဒုးအိၣ်ထီၣ်ဒီးပတၢ်ကရၢကရိဒ်အပူၤကွံာ်ယတဲ, ပဒုးအိၣ်ထီၣ်ဒီးပထံရူၢ်ကီၢ်သဲးဂ့ၢ်ဝီ, ဒီးပ ပတၢ်စံၣ်ညီၣ်ပီက့အခိၣ်အနၢ်ဒၣ်ဝဲအသိးန့ၣ်ဒီး ပဖီၣ်တၢ်စုကဝဲၤတဖုဂ့ၤတဖုဂ့ၤတဒူၣ်ဂ့ၤတဒူၣ်ဂ့ၤန့ၣ်, ပအိၣ်လၢ KNDO မ့ၢ်ဂ့ၤ, ပအိၣ်လၢ KNLA မ့ၢ်ဂ့ၤ, ပအိၣ်လၢဂၢၤကီၢ်မ့ၢ်ဂ့ၤ, ဂၢၤသးမ့ၢ်ဂ့ၤ, ဂၢၤဒၢးမ့ၢ်ဂ့ၤ, ပအိၣ်လၢ KTLA မ့ၢ်ဂ့ၤ, ပမ့ၢ်အိၣ်အီၤတဖုဒီးတဖုလၢဂၢၢ်ဂၢၢ်န့ၣ်ဒီး ပသ့ၣ်ညါလၢ ပတၢ်ပညိၣ်တၢ်ကွၢ်စိမ့မ့ၢ်တခါဃီန့ၣ် မုၢ်တနံၤန့ၣ် ပဒိးန့ၢ်ပတၢ်လၢပကြၢးဒိးန့ၢ်သ့, ဒီးတၢ်လၢပဆၢဒိးန့ၢ်ဒီးပကဒိးန့ၢ်, ပမ့ၢ်အိၣ်အီၤတတုၤလီၤတတီၤလီၤဘၣ်, လၢတဖုဘၣ်စဲးလၢတဖုဘၣ်စဲးဒီးတညီဘၣ်. အဃိပှၤသးပှၢ်တဲမ့ၢ်ဝါအီၣ်လီၤဆံးတဂ့ၤ, တၢ်ကးနကယၢၤဘၣ်, နယၢၤထီၣ်ဘၣ်က့ၤ ခိၣ်သူတဘိမ့ၢ်ယုၢ်ဖျ့ ခွံလၢသံၣ်မၤတဲာ်တဂ့ၤ. အဃိသတးန့ၣ် ပတလၢတပှဲၤနီတဂၤဘၣ်. ပတဲလၢအ့ ပှၤတဂၤအံၤတကျိးဘၣ်, ပကမၤလၢအံၤတခါ, နာ်က့န့ၣ် လၢတကျိးဘၣ်အဖီခိၣ်န့ၣ် ပကက့ၤအါကိးက့ၤတၢ်တကျိးဘၣ်ဟီန့ၣ် ပသမၢအလီၢ်တအိၣ်ဘၣ်. ဒီးမ့ၢ်ဒိၣ်ပလူၤကးညၣ်က့, မ့ၢ်လီၤပံာ်ပအီၣ်သူမ့ၢ်, ပသုတမ့ၢ်ပှၤလၢအလူၤကးဒံးလူၤကးညၣ်တဂ့ၤ. ဂ့ၤလၢပလူၤလၢ ဂ့ၤလၢပလူၤလၢ ဂ့ၤလၢပလူၤလၢန့ၣ် မုၢ်တနံၤန့ၣ် ပကကဲထီၣ်ဘၣ်တၢ်ကီတၢ်ခဲလၢ ပနီၢ်ကစၢ်အဂီၢ်, တကဲထီၣ်လၢပှၤအါဂၤအဂီၢ်, ကကဲလၢပနီၢ်ကစၢ်အဂီၢ်န့ၣ် ပသမၢအလီၢ်တအိၣ်ဘၣ်. အဃိသတးန့ၣ်ဒီး ပတၢ်ပဖီၣ်ထီၣ်တၢ်စုကဝဲၤန့ၣ် ပတၢ်ပညိၣ်မ့ၢ်အိၣ်တခါဃီ, ပတၢ်ထံၣ်ကၠိမ့ၢ်အိၣ်တခါဃီ, ပတၢ်တိာ်မ့ၢ်အိၣ်တခါဃီန့ၣ် ပဆိကမိၣ်ပအိၣ်တပၤဂ့ၤတပၤဂ့ၤန့ၣ် ယဆိကမိၣ်လၢတမ့ၢ်တၢ်လီၤဆံးလီၤလွံၢ်လၢပပှၤကလုာ်အဂီၢ်ဘၣ်. ပထံၣ်ဘၣ်လၢမုၢ်မဆါတနံၤန့ၣ် ခီဖျိလၢပပှၤကလုာ်န့ၣ် ထံဖိကီၢ်ဖိန့ၣ် ဘၣ်မနုၤဃိ ဖျါထီၣ်လၢ social media ဒီး ဘၣ်ကိးဝဲအကလုာ်ကလုာ် အကလုာ်သီၣ်ဝဲမျိုးမျိုး တၢ်ပီးတၢ်တဲဝဲအကလုာ်ကလုာ်အခါအခါန့ၣ် ခီဖျိအသးဒ်လဲၣ်. ခီဖျိအသးလၢတၢ်အိၣ်သးန့ၣ် ပကတဲလဲၣ် တၢ်ခိၣ်သ့ၣ်တကျၢၤဘၣ်, ဒီးတၢ်ကၠီခံန့ၣ် လီၤကဆှၣ်ဝံၤ လီၤမုၢ်ပှံပြးဝံၤ. အဃိသတးန့ၣ်ဒီး တၢ်ခဲလၢာ်ခဲဆ့န့ၣ် တၢ်ဒံးကးလၢအခီၣ်ထံးလီၤ. အခီၣ်ထံးမ့ၢ်ကျၢၤန့ၣ် အကၠီခံန့ၣ် ကမ့ၢ်တၢ်လၢအလါဟ့ဝဲလီၤ. ဒ်အပူၤကွံာ်ထီဘိယတဲ သ့ၣ်တခိၣ်လၢပသူၣ်လီၤတ့ၢ်အီၤ အခီၣ်ထံးမ့ၢ်ကျၢၤစဲၤလီၤအဂ့ၢ် မးတ့န့ၣ် ကလံၤမ့ၢ်အူထဲလဲၣ်အူ အလၣ်မ့ၢ်လီၤဆူဒၣ်လဲာ်န့ၣ် အဆၢကတီၢ်ဘၣ်န့ၣ် ဒိးထီၣ်ဝဲသ့လီၤ. မ့ၢ်အခံအလၣ်မ့ၢ်အိၣ်ပှဲၤဆူကလၣ်ဒီး အခီၣ်ထံးမ့ၢ်တကျၢၤဘၣ်ဒ်န့ၣ် လၢခံန့ၣ်လီၤဆူလီၤပလ့ၤလၢာ်လီၤ. ဘၣ်မနုၤလဲၣ် အခီၣ်ထံးတကျၢၤဘၣ်, အခီၣ်ထံးအီကလံၤတအိၣ်ဘၣ်, အခီၣ်ထံးစဲၤလီၤသးတယိာ်ဘၣ်အဃိသတးန့ၣ် တၢ်မၤသးခဲလၢာ်န့ၣ် ဒ်သိးအပူၤကွံာ်ထီဘိထီဘိယတဲ ပှၤကညီန့ၣ်ကွၢ်ထံက့ၤတၢ်ဆၢကတီၢ်ဘၣ်လံ. ဒီးတၢ်လၢပကမၤတခါန့ၣ် ပတဘၣ်ကးဒံးကးညၣ်စံၣ်ထီၣ်စံၣ်လီၤတဂ့ၤ. ပမ့ၢ်စံၣ်ထီၣ်စံၣ်လီၤန့ၣ် ပထံဖိကီၢ်ဖိနာ်က့န့ၣ် ပဲာ်ဖးနီၤဖးကဲတသ့တဘၣ်လၢၤဘၣ်. ဘျီန့ၣ် ကတိၤဝဲသီၣ်ဂၤမံၤဂၤမံၤလီၤ. နာ်က့န့ၣ်ဒီး တၢ်ရ့ဒိၣ်န့ၣ် တၢ်ရ့ဒိၣ်လၢစၢဖှိၣ်သွံၣ်, တၢ်ရ့ဒိၣ်လၢတၢ်ပညိၣ်တၢ်ကွၢ်စိကမ့ၢ်တခါဃီ, တၢ်ရ့ဒိၣ်လၢ ပတၢ်အၢၣ်လီၤလၢအခီၣ်ထံး, ပတၢ်ခွဲးတၢ်, ပအၢၣ်လီၤအခီၣ်ထံးလၢပကမၤန့ၢ်ပတၢ်ခွဲးတၢ်ယာ်, ပကဒီသဒၢပပှၤကလုာ်အတၢ်ဆီၣ်တံၢ်မၤနၢၤအဂီၢ်လီၤ. နမ့ၢ်က့ၤကွၢ်က့ၤဆၢကတီၢ်ခဲအံၤတမ့ၢ်ဒ်န့ၣ်ဘၣ်. ကးဒံးကးညၣ်, အိၣ်လၢတဖုမ့ၢ်တဘၣ်ဂီၢ်ဘၣ်, အိၣ်လၢ KD, အိၣ်လၢ PC, အ့ PC အတလိၤညါဘၣ်, ဟဲက့ၤစံၣ်လၢ အန့ၣ် KNLA, အ့ KNLA တအါယၤဘၣ်, စံၣ်ဒါလၢ DKBA, အ့ DKBA ယဟဲတလိၤညါဘၣ်, စံၣ်ကၤလၢ KTLA, အ့ KTLA တလိၤညါဘၣ်, က့ၤစံၣ်ကၤလၢ ကရၢမိၢ်ပှၢ်, ကရၢမိၢ်ပှၢ်တဘၣ်ကဝၤစံးကဒီးလၢ PC လၢ DKB လၢ BGF တၢ်ဝဲန့ၣ်န့ၣ် ပဝဲပထံဖိကီၢ်ဖိန့ၣ် တကိးဝဲဘၣ်န့ၣ်အိၣ်ကသ့ဧါ. ဒီး ပမ့ၢ်က့ၤကွၢ်န့ၣ် ဒ်သိးအပူၤကွံာ်န့ၣ် တဖုဖုဒီးတၢ်ထံဖိကီၢ်ဖိအိၣ်ကိးကဖုဒဲး, DKBA ဒီးထံဖိကီၢ်ဖိအိၣ်, PC ဒီးထံဖိကီၢ်ဖိအိၣ်, BGF နာ်က့ဒီးထံဖိကီၢ်ဖိအိၣ်က့ၤ တၢ်ဘၣ်မနုၤလဲၣ် မိၢ်ကၠီမၢလိာ်သးဘျီဒီး အိၣ်ဒၣ်ထံဖိကီၢ်ဖိလီၤ. ဒီး ပဝဲ KNLA နာ်က့ဒီးထံဖိကီၢ်ဖိအိၣ်က့ၤ, ဒီး KTLA နာ်က့ထံဖိကီၢ်ဖိအိၣ်က့ၤဘျီန့ၣ်ဒီး ထဲလၢပလီၤဆှံလီၤလုၢ်အကပၤအါဒူၣ်အါထၢဘျီန့ၣ် ထံဖိကီၢ်ဖိကဒဲကဒဲန့ၣ် လၢတၢ်ကရၢကရိတဖုဖုအသဲအဝဲအဒူၣ်အထၢဒၣ်ဝဲန့ၣ် နၢ်လိာ်န့ၢ်လိာ်သးလၢ social media န့ၣ် တမ့ၢ်တၢ်ညီဘၣ်. တၢ်အဂ့ၤကတၢၢ်န့ၣ် ကဘၣ်မၤဃူမၤဖိးက့ၤတၢ်, တၢ်အဂ့ၤကတၢၢ်န့ၣ် ပကဘၣ်ထိၣ်ပခိၣ်ပနၢ်လၢအိၣ်ဒီး power အိၣ်ဒီးတၢ်စိတၢ်ကမီၤလၢ ဘၣ်တၢ်နာ်န့ၢ်အီၤလၢအပှၤဒီကလုာ် လၢအဆ့ၣ်နီၤတ့ၢ်လၢ လီၤဆ့ၣ်နီၤအဖီခိၣ်ဘျီန့ၣ် ကြၢးလၢထိၣ်သီထီၣ်အမံၤ ဒီးတၢ်စံးတၢ်ကတိၤလၢဟးထီၣ်လၢ social media န့ၣ် တၢ်စံးတၢ်ကတိၤမ့ၢ်ဂ့ၤ, ဒ်သိးကထုးထီၣ်လံာ်ထုးဒီးလဲၣ်မ့ၢ်ဂ့ၤန့ၣ် ကဘၣ်ဖျါဒ်သိးအဖိမုၣ်ဖိခွါန့ၣ် အတၢ်သးလီၤဘၣ်လီၤပလိာ်ဒီးအတၢ်ထံၣ်ကဘၣ်လီၤဃုာ်ဒီး ဒီးကဘၣ်အပှၤထံဖိကီၢ်ဖိအတၢ်သး 100% မ့ၢ်တတုၤနာ်က့ ကအိၣ်ဖဲ 90%, 80% န့ၣ် ကမ့ၢ်ဒ်တၢ်လၢအကဲဘျုးလၢပပှၤကလုာ်. တဘျီတခီၣ်န့ၣ် ပမ့ၢ်က့ၤကွၢ်လၢတၢ်အိၣ်သး social media ဟီန့ၣ် မ့ၢ်ယၤတဂၤအံၤတၢ်ကွၢ်န့ၣ် တဘျီတခီၣ်န့ၣ် ပမိၢ်ပပၢ်ဟီန့ၣ်ဒီး ဘၣ်တၢ်ကိးမိၢ်တံၢ်လံ, ဘၣ်တၢ်ကိးပၢ်တံၢ်လံ, ဘၣ်တၢ်ကိးဖုတံၢ်လံ, ဘၣ်တၢ်ကိးဖုတံၢ်လံဒီး တဘျီခီၣ်တၢ်စံးတၢ်ကတိၤဟးလၢ social media န့ၣ် ပကကိးဖုအီၤဒီး လဲၤဖုပကကိးဖုအီၤဒီး တကြၢးကိးဖုဂၤဘၣ်. ဒီးလဲၤကိးပၢ်လံဒီး ပကကြၢးကိးပၢ်ဒီး တကြၢးကိးပၢ်ဒံးဘၣ်. ဒ်န့ၣ်အိၣ်ဝဲ ဘၣ်ဆၣ်နာ်က့န့ၣ် တမ့ၢ်တၢ်စဲၤခံလၢပပှၤကလုာ်ပှၤကညီအဂီၢ်ဒံးဘၣ်. ဆၢကတီၢ်ဘၣ်ကဲဃဲၤလၢကဘၣ်ထိၣ်ဃူထိၣ်ဖိးလိာ်သးလံ. ပဝဲထံဖိကီၢ်ဖိန့ၣ် ပတအိၣ်လၢ တဒူၣ်တထၢပူၤဘၣ်. ပကွၢ်က့ၤတၢ်ဆၢကတီၢ်ခဲအံၤန့ၣ် ပအိၣ်ဒီးပနၢ် ပအိၣ်ဒီးပမဲာ် ပအိၣ်ဒီးပသးလၢပပဲာ်ဖးနီၤဖးတၢ် နၢ်အိၣ်လၢကနၣ်တၢ် မဲာ်ချံအိၣ်လၢကွၢ်တၢ် ဒီးသးလၢဆိကမိၣ်တၢ်ဂ့ၤတၢ်အၢ အဃိသတးန့ၣ်ဒီး ပပှၤကလုာ်မ့ၢ်အိၣ်လၢ နီၣ်တယၢ်တဘ့ၣ်ဃီအဖီလာ်ဒီး တၢ်တိာ်ထူတၢ်မုၢ်လၢ်တၢ်ကွၢ်စိမ့မ့ၢ်တခါဃီန့ၣ် ထံဖိကီၢ်ဖိန့ၣ် ယဆိကမိၣ်ခါဆူညါန့ၣ် တၢ်ကီတၢ်ခဲတအိၣ်လၢၤဘၣ်. နာ်က့န့ၣ်ဒီး ပမ့ၢ်က့ၤကွၢ်လီၤ ပမ့ၢ်က့ၤကွၢ်ခဲအံၤန့ၣ် တဖုဒီးတဖုန့ၣ် အိၣ်ဒီးတၢ်ဂံၢ်စၢ်ကိးဖုဒဲးလီၤ. ဒီးပဝဲပဖီၣ်တၢ်စုကဝဲၤနာ်က့န့ၣ် ပဝဲဒၣ်ပတဲလိၤလိၤလီၤ ဒ်အပူၤကွံာ်ပတဲလီၤ ပတၢ်အါပ့ၤအီၤ ပကတဲလၢ ယအါပ့ၤထဲအံၤဖုလီၤန့ၣ် ဖုယတအါပ့ၤဘၣ် တမ့ၢ်ဒ်န့ၣ်ဘၣ်. ပပှၤကလုာ်လၢအမ့ၢ်ဖီၣ်ထီၣ်တၢ်စုကဝဲၤ မ့ၢ်သ့ၣ်ညါအဒုၣ်ဒါလီၤ ဆိလီၤခိၣ်ပီၣ်လိာ်ခံလဲၤသကိးဟီဒုန့ၣ် အဘဲတစ့မ့ၢ်တလီၤဆီ အတၢ်ပနီၣ် ဖံဘၣ်ခိၣ်ပနီၣ် မ့ၢ်လီၤဆီလိာ်နာ်က့အသး အတၢ်မုၢ်လၢ်တၢ်ကွၢ်စိမ့မ့ၢ်တခါဃီပီၣ်လိာ်ခံယီၢ်လိာ်လီၤဒု ပဝဲထံဖိကီၢ်ဖိဒု ပတအိၣ်ဒီးတၢ်ဒူၣ်တၢ်ဆၢလၢအဝဲသ့ၣ်အဖီခိၣ်ဘၣ်. ပတတဲလၢ ယကမၤစၢၤလၢယတဖုလီၤ န့ၣ်ဖုယတမၤစၢၤဘၣ် ယကမၤလၢယတဖုလီၤန့ၣ်ဖုယတမၤ ပဝဲပတၢ်တိာ်ပတၢ်မုၢ်လၢ်တၢ်ကွၢ်စိတအိၣ်ကန့ၣ်ဘၣ်. ဘၣ်မနုၤလဲၣ်န့ၣ် ပမ့ၢ်ပှၤအရ့ဒိၣ်ခဲလၢာ် ပမ့ၢ်ပှၤအရ့ဒိၣ်ခဲလၢာ်လၢပပှၤကလုာ်အဂီၢ် ဘၣ်မနုၤလဲၣ် ပဒိးကိးလီၤသးလၢပကမၤလၢကလုာ်အဂီၢ် ပဖီၣ်ထီၣ်တၢ်စုကဝဲၤလီၤန့ၣ် ပအၢၣ်လီၤသးလၢကမၤတၢ်လၢကလုာ်အဂီၢ်န့ၣ် ပပာ်လုၢ်ပာ်ပှ့ၤကိးကဖုဒဲး တမ့ၢ်လၢသုးခိၣ်အဲၣ်စ့ဝါမး သုးခိၣ်အဲၣ်စ့ဝါ သုးခိၣ်ဒးဘီမး သုးခိၣ်ဒးဘီ အန့ၣ်ဂၤ သုးခိၣ် ပကတဲလဲၣ် သုးခိၣ်နၢၤဒါမ့ၢ်သုးခိၣ်နၢၤဒါ သုးခိၣ်ဖုဘီမးဖုဘီ ပတမၤကန့ၣ်ဘၣ်. ဘၣ်ဆၣ်န့ၣ် တဖုဂ့ၤတဖုဂ့ၤ မ့ၢ်ယီၢ်လိာ်ခီၣ်လီၤ မ့ၢ်တၢ်ပညိၣ်တၢ်ကွၢ်စိမ့ၢ်အိၣ်တခါခီန့ၣ် အဝဲန့ၣ် ပပာ်လုၢ်ပာ်ပှ့ၤအီၤ 100% ကိးဂၤဒဲးလီၤ. နာ်က့န့ၣ် ယၤတဂၤယတၢ်ကွၢ်န့ၣ် အလီၢ်တအိၣ်လၢၤလၢပဝဲပဘၣ်ပဲာ်ဖးနီၤဖးလိာ်သးအပတီၢ်ထဲအံၤလၢၤဘၣ်. ဘၣ်မနုၤလဲၣ် ဆၢကတီၢ် မ့ၢ်ဝဲဒၣ်ဆၢကတီၢ်ဂ့ၤလၢပဝဲပှၤကညီဖိအဂီၢ်ခဲအံၤလီၤ. ခဲအံၤမး ပမ့ၢ်တဂုာ်ဟံးန့ၢ်တၢ်ဆၢကတီၢ်ဒီး ပမ့ၢ်နၢ်လိာ်န့ၢ်လိာ်သး ပမ့ၢ်တဲလိာ်ဃိလိာ်လိာ်သးဒ်န့ၣ် ပှၤဂၤလဲၤတုၤန့ၣ် ပလဲၤတတုၤဘၣ်. ဒ်သိးပလဲၤကတုၤအဂီၢ်န့ၣ် ပကဘၣ်ဆီၣ်လီၤပျၢ်လိာ်သးတၢ်ကမၣ်ဂၤစဲးဂၤစဲးဒီး ပကဝံစၢၤယီၤကၠီလိာ်သးတၢ်ဝံတၢ်ယိးဒီး ပလဲၤသကိးန့ၣ် ပှၤဂၤတုၤန့ၣ်ပတုၤလီၤ. ပတစဲၤခံဘၣ်. ပမ့ၢ်က့ၤကွၢ်လၢတၢ်အိၣ်သးမၤသးမုာ်မဆါတနံၤလၢ social media ဒီး အမ့ၢ်အိၣ်လီၤနီၤဒ်ဒီးယုၢ်ဒီကွံာ်ဒီး ယဆိကမိၣ်လၢခါဆူညါဒီး တမ့ၢ်တၢ်ညီလၢပပှၤကလုာ်ကနုာ်လီၤဆူဖီတၢၣ်အဂီၢ်ဒံးဘၣ်. ယၤတဂၤယတၢ်ကွၢ်န့ၣ် ဘၣ်မနုၤလဲၣ် နမ့ၢ်က့ၤကွၢ်ဒ်သိး ဒ်ပစံးတ့ၢ်အသိး သုးက့လွံၢ်အတၢ်ဂ့ၢ်တခါ အကတၢၢ်တအိၣ်နီတဘျီဘၣ်. ထံဖိကီၢ်ဖိကအုဝ့ၤဝီၤမးလီၤ. ထံဖိကီၢ်ဖိကဝံအံဝ့ၤဝီၤမးလီၤ. အဃိသတးန့ၣ်ဒီး ကြၢးလၢပမိၢ်ပပၢ်လၢအဆ့ၣ်နီၤတ့ၢ်လၢလီၢ်ဆ့ၣ်နီၤသုးခိၣ်သ့ၣ်တဖၣ် ကြၢးမၤဃူမၤဖိးလီၤလံ. အဝဲမ့ၢ်တၢ်လၢအရ့ဒိၣ်လံ. မ့ၢ်တၢ်လၢအရ့ဒိၣ်လံနီၤ. အဝဲန့ၣ်တံသုးက့ယဲၢ်တၢ်ပာ်ဖျါထီၣ် အတၢ်ထံၣ်အတၢ်ဆိကမိၣ် လၢမုၢ်မဆါတနံၤအံၤ လၢကတီၢ်ဒီးနၣ်ရံၣ်ဝဲအံၤ လၢဟါအဆၢကတီၢ်ဝဲအံၤ အဃိသတးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်တၢတခါ, တၢ်ခံခါတခါန့ၣ် ယအဲၣ်ဒိးထံတဲပခိၣ်ပနၢ် အပူၤကွံာ်ထီဘိယတဲပှၤလၢအကနၣ်ယတၢ်န့ၣ် ကတဲဝဲတံသုးက့ယဲၢ်ဂၤ တဲတၢ်လီၤဂာ်လၢအတဲတၢ်အဂၤတဘၣ်လၢၤဘၣ် တဲဝဲက့ၤအလီၢ်လီၢ်အလီၢ်လီၢ်. ဘၣ်ဆၣ်နာ်က့န့ၣ် တံသုးက့ယဲၢ်ဒ်တဲတၢ်န့ၣ် အါတက့ၢ်တဲတၢ်အလီၢ်လီၢ်လီၤ. ဘၣ်မနုၤတဲတၢ်အလီၢ်လီၢ်လဲၣ်န့ၣ် ပက့ၤကွၢ်န့ၣ် တၢ်ဆီတလဲဟီန့ၣ် တအိၣ်အါအါလၢ်လၢ်က့ၤဆီဒံးဘၣ်. ဘၣ်မနုၤဃိသတးလဲၣ်န့ၣ် ပမ့ၢ်က့ၤကွၢ်ဆၢကတီၢ်မုၢ်မဆါတနံၤန့ၣ် တၢ်ခံခါတခါယအဲၣ်ဒိးတဲ ဒ်သိးယတဲမုၢ် ခံခါတခါန့ၣ် ယအဲၣ်ဒိးတဲဒ်အံၤ သုးမုၢ်ဒိၣ်တဖုဂ့ၤတဖုဂ့ၤန့ၣ် ကွၢ်ကပာ်လိာ်က့ၤတၢ်ဂံၢ်စၢ်ဘါစၢ် ဒီးဂံၢ်က့ၤမုၢ်နံၤ လၢတၢ်အိၣ်မူတၢ်လဲၤခီဖျိ ဒီး ပမ့ၢ်က့ၤကွၢ်ဆၢကတီၢ်ခဲအံၤန့ၣ် အပူၤကွံာ်ပတဲလံ ပသုးမုၢ်သံၣ်ဘိဘၣ်ဟ့ၣ်လီၤသးထဲလံလဲၣ်, ဒီးထံၣ်ဘၣ်တၢ်ဖှီၣ်တၢ်ယာ်ထဲလံလဲၣ်, ဒီးပကြၢးဆိကမိၣ်သကိးက့ၤအီၤ, ဒီးပဘၣ်မၤလၢပှၤပှဲၤန့ၣ်က့ၤ ပပှၤကလုာ် ပမိၢ်ပၢ်ဖံဖုလ့ပျၢၤအတၢ်မံမီၢ်, ဒီးလီၤလၢပစိၤခဲပကဘၣ်မၤလၢမၤပှဲၤက့ၤ ဘၣ်မနုၤလဲၣ် ပစိၤခဲန့ၣ် စိၤလဲၤထီၣ်လဲၤထီ, ဒီးထံဖိကီၢ်ဖိန့ၣ် တဒ်သိးလၢလၢညါလၢၤဘၣ်. အမဲာ်ကၠီၣ်သးအီထီၣ်လံ ဒီးပဲာ်ဖးနီၤဖးတၢ်သ့ထီၣ်လံ. တဒ်သိးလၢညါဘၣ်. ဖုဘိၣ်မၠးအစိၤန့ၣ် ဘၣ်မနုၤလဲၣ် တၢ်လဲၤထီၣ်လဲၤထီတအိၣ်ဒ်သိးခဲ technology ဘၣ်ဃးတၢ်သ့တၢ်ဘၣ်လၢတၢ်ဆဲးကျိးဆဲးကျၢမ့ၢ်ဂ့ၤ တၢ်ကထံၣ်လိာ်သးတၢ်နၢ်ဟူလိာ်သးန့ၣ် တအိၣ်ဒံးဘၣ်. တအိၣ်ဒံးဘၣ်န့ၣ် ပတဲသ့ မ့ၢ်ဆၢကတီၢ်ခဲအံၤန့ၣ်အိၣ်လံ, တၢ်နမၤဘံၣ်မၤဘၢတန့ၢ်လၢၤဘၣ်. တၢ်လၢကမျၢၢ်ဖိန့ၣ် မၤသးဒ်သိးပှၤတီဝဲဒၣ်တပှၢ် ပတီဝဲဒၣ်ထံတမၢၢ်လီၤ. နကပ့ၤအီၤ နမ့ၢ်ပ့ၤအီၤပလၢအဖီလာ်တပၤတလီၤကၠီဘၣ်န့ၣ် ပှၤတီထံတမၢၢ်ဂၤန့ၣ် လၢအဂီၢ်န့ၣ် တၢ်ကီတၢ်ခဲအိၣ်ထီၣ်လီၤ. အဃိသတးန့ၣ် ပှၤကမျၢၢ်ဖိန့ၣ် ဆၢကတီၢ်ခဲအံၤန့ၣ် နပ့ၤအီၤတန့ၢ်လၢၤဘၣ်. နပ့ၤအီၤတန့ၢ်လၢၤဘၣ်. ဒီးနမၤစ့ၢ်ကီးတဘၢလၢၤဘၣ်. ဘၣ်မနုၤလဲၣ်န့ၣ် ဆၢကတီၢ်ခဲအံၤန့ၣ် စိၤလၢအလဲၤထီၣ်လဲၤထီ စိၤလၢအအိၣ်ဒီးတၢ်ဆဲးကျိးဆဲးကျၢဂ့ၤ. အဃိသတးန့ၣ်ဒီး ပမ့ၢ်တဲဖဲလဲၣ်တဲတဲ ပမ့ၢ်တဲဂ့ၤဖဲလဲၣ်တဲဂ့ၤ ပမ့ၢ်တဲဝါဖဲလဲၣ်တဲဝါန့ၣ် တၢ်နမၤတၢ်လၢနပှၤကလုာ်အကျါ နအိၣ်လၢနပှၤကလုာ်အကျါ တၢ်အိၣ်ဘၢဝဲတသ့လၢၤဒ်သိးလၢညါလၢၤဘၣ်. အိၣ်ဖျါထီၣ်လီၤ. အဃိသတးန့ၣ်ဒီး လၢအိၣ်ဖျါထီၣ်အဖီခိၣ်န့ၣ်ဒီး ပမ့မ့ၢ်ထံဖိကီၢ်ဖိလၢ ပမ့မ့ၢ်ပခိၣ်ပနၢ် မ့မ့ၢ်သုးမုၢ်သံၣ်ဘိလၢပကမၤနီၢ်ကီၢ်တၢ်လၢပပှၤဒီကလုာ်အဂီၢ်န့ၣ် ပကဘၣ်ကနၣ်ပထံဖိကီၢ်ဖိအတၢ်ကိၢ်တၢ်တဲဒီး အလီၢ်မ့ၢ်အိၣ်လၢပဘၣ်ဆီၣ်အီၤ အလီၢ်မ့ၢ်အိၣ်လၢပဘၣ်ဘှီဘၣ်သကိးလၢတၢ်အဲၣ်တၢ်ကွံပဘၣ်ဘှီလီၤ. အဝဲန့ၣ် ယၤတဂၤယတၢ်ထံၣ်, အဝဲန့ၣ်ယၤတဂၤယတၢ်ထံၣ် ဒီး နကပ့ၤအီၤဆီလၢထံဖိကီၢ်ဖိအိးထီၣ်ကိးတနံၤကျၢၤလီၤ, အိးထီၣ်တနံၤကျၢၤလီၤမ့ၢ်တနံၤန့ၣ် ပဖီၣ်တၢ်စုကဝဲၤဒီး ပပၢၢ်ဆၢဝဲသုးမီၤစိရိၤန့ၣ် ပမ့ၢ်ဒၣ်တၢ်ဒ်သိးအီၤလီၤ. အဃိသတးန့ၣ် ဆၢကတီၢ်ခဲအံၤန့ၣ် အကျိၤအကျဲတအိၣ်လၢၤဒ်န့ၣ်ဘၣ်. ပမ့ၢ်က့ၤကွၢ်လၢအပူၤကွံာ် ပသုးရိၣ်မဲခိၣ်ကျၢၢ်ခံ စီၤဘီကၠီၣ်ဟဲတဲဝဲလဲၣ်, ပကဲထံဖိကီၢ်ဖိနာ်က့အလီၢ်အိၣ်လီၤ, တၢ်လၢအလီၢ်အိၣ်လၢပဘၣ်ဘှီန့ၣ် ပဘၣ်ဘှီလီၤ, ပဘၣ်တဲလီၤ. ဒီးပှၤမ့ၢ်ကနၣ်ပတၢ်ဒီးကနၣ်, မ့ၢ်တကနၣ်ဒီးပမၤတသ့စ့ၢ်ကီးဘၣ်. အဃိသတးန့ၣ် ပဝဲထံဖိကီၢ်ဖိလီၤ အပူၤကွံာ်ယတဲထီဘိလီၤ. ပဝဲပမ့ၢ်ကမျၢၢ် ပတဖီၣ်တၢ်စုကဝဲၤလၢပစုဘၣ်. ဒီးပှၤလၢအဖီၣ်တၢ်စုကဝဲၤကျါန့ၣ် အမ့ၢ်မၤကမၣ်တၢ်ဘျီ ပဝဲထံဖိကီၢ်ဖိန့ၣ် ပဖးဝဲၢ်တအိၣ်လၢအဖီခိၣ်ဘၣ်. ဒီးပလဲၤန့ၢ်အဘျ့န့ၣ်တသ့ဘၣ်. ဘၣ်မနုၤဃိသတးလဲၣ် ပဝဲပတၢ်စုကဝဲၤတအိၣ်ဘၣ်. ပမ့ၢ်တဲတၢ်ဒီး ပကွၢ်ပှၤမ့ၢ်တမုာ်ဘၣ်, ပကနၣ်မ့ၢ်တသ့ဘၣ်ဒီး အိၣ်ဒၣ်လၢပကကူၣ်အၢကူၣ်သီဘၣ် ကမၤသံမၤဆါပှၤလီၤ. အဃိသတးန့ၣ်ဒီး မ့မ့ၢ်လၢထံဖိကီၢ်ဖိန့ၣ် မ့ၢ်အိၣ်ဒီးတၢ်ဂံၢ်စၢ်ဘါစၢ်လၢတၢ်တဃူတဖိးဘၣ်န့ၣ် ထံကီၢ်ခိၣ်နၢ်ကျဲၤက့ၤဝဲန့ၣ် ပၢၢ်လီၤ. ဘၣ်မနုၤပၢၢ်လဲၣ် အဝဲကဲဝဲဒၣ်လၢ မုၢ်ဆံခိၣ်ခွါကယၤခိၣ်အဃိသတးန့ၣ်ဒီး အဝဲန့ၣ်ကျဲၤက့ၤဝဲညီ. ပဝဲပဖီၣ်တၢ်စုကဝဲၤလီၤန့ၣ် ထံဖိကီၢ်ဖိကကျဲၤပတၢ်ဂ့ၢ်တၢ်ကျိၤန့ၣ် ကီဝဲဒိၣ်မးလီၤ. အဃိသတးန့ၣ်ဒီး ပဝဲပဖီၣ်တၢ်စုကဝဲၤဒီး တၢ်စုကဝဲၤလၢပစုပူၤန့ၣ် ပကမၤတၢ်လၢမတၤအဂီၢ်လဲၣ်, မတၤကယီၢ်ပှၤလဲၣ်, မတၤကပာ်ကဲပှၤလဲၣ်န့ၣ် ဒိးသန့ၤအသးလၢပနီၢ်ကစၢ်ဒၣ်ဝဲအတၢ်လုၢ်တၢ်လၢ် တၢ်ဟူးတၢ်ဂဲၤ တၢ်ဖံးတၢ်မၤအကျိၤအကျဲလီၤ. တၢ်လၢအကဟ့ၣ်လၤဟ့ၣ်ကပီၤပှၤကမ့ၢ်ဝဲကမျၢၢ်ဖိ, တၢ်လၢအယူးယီၣ်ပာ်ကဲပှၤဒီးဟ့ၣ်စိဟ့ၣ်ကမီၤပှၤကမ့ၢ်ဝဲကမျၢၢ်ဖိ, တၢ်လၢအပျံၤဘၣ်ပှၤ, တၢ်လၢအပျံၤဘၣ်ပှၤန့ၣ် ကဘၣ်မ့ၢ်ဝဲပဒုၣ်ပဒါလီၤ. ဒီးပထံဖိကီၢ်ဖိန့ၣ် ကဘၣ်အဲၣ်ဝဲပှၤဒီးကဘၣ်ဟ့ၣ်လၤဟ့ၣ်ကပီၤပှၤ, အဝဲန့ၣ်မ့ၢ်ဒၣ် ပကညီဖိအတၢ်အိၣ်မူအလုၢ်အလၢ်သကဲးပဝးလၢကမၤန့ၢ်တၢ်ခွဲးတၢ်ယာ်အဂီၢ်, မ့မ့ၢ်လၢပဖီၣ်တၢ်စုကဝဲၤဒီး ပဒုၣ်ပဒါတပာ်ပှၤလၢတၢ်နီတမံၤအီၤ ပထံဖိကီၢ်ဖိဘၣ်ပျံၤပှၤန့ၣ်, အဝဲန့ၣ်ပမ့ၢ်ဒၣ် ကျဲတဘိလၢပသူၣ်ထီၣ်ဝဲဒၣ် တၢ်စုဆူၣ်ခီၣ်တကးအကျဲဒီး တၢ်မၤလၢမၤပှဲၤန့ၢ်ဒုၣ်ဒါတၢ်မံမီၢ်လီၤ. ဒ်သိးပသုတမၤလၢပှဲၤန့ၢ်ပဒုၣ်ပဒါတၢ်မံမီၢ်တဂ့ၤအဂီၢ်န့ၣ် ပကဘၣ်ဆိကမိၣ်ဒီးပဲာ်ထံနီၤဖးဒီးထိၣ်ဃူထိၣ်ဖိးလိာ်က့ၤသး လၢပဝဲပဖီၣ်တၢ်စုကဝဲၤကဒဲဒဲ ဒ်သိးပထံဖိကီၢ်ဖိတဲက့ၤဝဲအလီၢ်သုတအိၣ်န့ၣ် အဝဲန့ၣ်ဒီး ကမ့ၢ်ဒၣ်ဝဲလၢပှၤလၢဖီၣ်တၢ်စုတၢ်ကဝဲၤသ့ၣ်တဖၣ် မူဒါကြၢးဆိကမိၣ် ကြၢးပဲာ်ထံနီၤဖးဒီးကြၢးအိၣ်ဃူအိၣ်ဖိးန့ၣ် မ့ၢ်တၢ်လၢအကြၢးဝဲဘၣ်ဝဲဒီး မ့ၢ်တၢ်လၢ ပဆၢထံၣ်ဆၢနၢ်ဟူသပှၢ်တၢၢ်လီၤ. အဝဲန့ၣ်ဒီးတၢ်ခံခါတခါ, တၢ်သၢခါတခါန့ၣ် ယအဲၣ်ဒိးတဲကါအံၤ တၢ်သၢတခါခါ ယအဲၣ်ဒိးတဲကါလဲၣ်န့ၣ် ပမ့ၢ်က့ၤကွၢ်ခဲအံၤ ပှၤတနီၤန့ၣ် ဃဲၤတံၢ်ဝဲဒ်သိးယတဲမုၢ်ကၢၤ ပသုးခိၣ်စ့ဝါတဂၤအတၢ်အိၣ်မူအိၣ်ဂဲၤအလုၢ်အလၢ် ပသကဲးပဝးအတၢ်ဆ့ၣ်နီၤဆၢထၢၣ် ပမ့ၢ်က့ၤကွၢ်ဒံးဒီး ပှၤတနီၤနီၤဒုဒီးတဲဝဲသီၣ်ဂၤမံၤဂၤမံၤလီၤ. ယဲဒၣ် ယအဲၣ်ဒိးတဲကါလီၤ. ယအဲၣ်ဒိးတဲသုးခိၣ်စ့ဝါ ဃုာ်ဒီးအပှၤမၤသကိးလၢကိးဂၤဒဲး နမၤတ့ၢ်တၢ်လၢအဂ့ၤကတၢၢ်လံ. တၢ်လၢပှၤကညီန့ၣ် အ nature ခါန့ၣ် နဘၣ်ကွၢ်ကပၤန့ၣ်လီၤ. ဒီးယၤဒီးမတၤလီၤ ပတလၢတပှဲၤနီတဂၤဘၣ်. ဖဲနမၤတၢ်ဂ့ၤခါန့ၣ် အလၢ သုးခိၣ်အဖးဂ့ၤညါ, သုးခိၣ်အဖးကၢ်နးညါ, အဒံးအပူၤကွံာ်လၢယၤပကွၢ်ပှၤဆူးပှၤဆါန့ၣ် ပလဲၤဒီးတၢ်ဆါမ့ၢ်ဂ့ၤဃီဒီး ပတဲပှၤသရၣ်ကၢ်နး, နလဲၤဃီဒီးတၢ်ဆါတဂ့ၤဘၣ်ဒီး တၢ်လၢတၢ်ပှဲၤတအိၣ်ဒီး နမၤမ့ၢ်တအိၣ်ထီၣ်လၢၤဘျီန့ၣ် ပှၤတဲသရၣ် လဲၤကိးလၢာ်ဂီၤတၢ်ဆၢကတီၢ်လီၤ. သရၣ်တကျိးဘၣ်. ဒီးဒ်န့ၣ်အသိး ပထံၣ်ဘၣ်လၢပသုးခိၣ်စ့ဝါသ့ၣ်ဒီးမူဖိကိးဖိ ပသ့ၣ်ဘၣ်လၢအမၤဝဲလၢအဂ့ၤကတၢၢ်လံ. ဒီးတဘျီဘျီဒီး ကဲပှၤကညီဒီးပအိၣ်ဒီးမ့ၢ်မံသးသပ့ၤ, ဒီး ပမ့ၢ်န့ၢ်ကဆီဒုဒီး ပကမၤကီတၢ်လၢ ပပှၤဒီကလုာ်လၢ ပတဒူၣ်ဖိတထၢဖိ ပကမၤန့ၢ်ထံကီၢ်ဒီဘ့ၣ်ဒု တမ့ၢ်တၢ်လၢတၢ်ပှဲၤလၢပပှၤဒီကလုာ်အဂီၢ်လီၤ. ဘၣ်မနုၤလဲၣ် ပပှၤဒီကလုာ်အတၢ်မၤ အဃိသတးန့ၣ်ဒီး ပထံၣ်လၢအမၤဝဲဂ့ၤကတၢၢ် ဒီးတုၤဒၣ်လဲာ်လၢဘၣ်ဟ့ၣ်လီၤဝံၤအက့ၢ်အဂီၤဒီး ကဲထီၣ်ပှၤဟဲဒံခဲတဂၤန့ၣ် ပတဲသ့လံ. နာ်က့န့ၣ်ဒီး တၢ်လၢပမ့ၢ်တဲကီပပှၤကလုာ်န့ၣ် ယအဲၣ်ဒိးတဲလၢ ပဘၣ်ဆိကမိၣ်ဒံးက့ၤ ပမ့ၢ်တဲကီတထံၣ်န့ၣ် အဂ့ၤ တဂ့ၤလၢၤကီလၢတၢ်ဂုၤတၢ်ဂၤ ပတဲနီၢ်ခဲမဲမးတဂ့ၤလၢၤဘျီန့ၣ်ဒီး ပတဘၣ်ကတိၤလိာ်သးကါန့ၣ်ဘၣ်. တၢ်ရ့ဒိၣ်ဟီန့ၣ်ဒီး တၢ် ပှၤတဂၤလၢအကျဲ နမ့ၢ်ထံၣ်လၢအကမၣ်ဒီး အတၢ်နၢ်ပၢၢ်မ့ၢ်တထီဒီး ပဝဲပမ့မ့ၢ်ကသံၣ်သရၣ်န့ၣ် ပသးကဘၣ်ထီန့ၢ်ဒံး ပှၤဆါတဂၤဒံး. နမ့မ့ၢ်ကသံၣ်သရၣ်လၢအဂ့ၤတဂၤန့ၣ်ဒီး နဘၣ်ကူပှၤဆါန့ၣ် နဘၣ်ဃုသ့ၣ်ညါပှၤဆါ အတၢ်ဆါတၢ်ပနီၣ်လီၤတံၢ်လီၤဆဲးဒီး နကဘၣ်ကူကါအီၤ. ဒီးပှၤဆါတဂၤနာ်က့ဒီး အဝဲန့ၣ် ဒိးကူကါလၢသရၣ်, ဒိးကူကါအသးခါဖဲအိၣ်ဒီးတၢ်ဂံၢ်စၢ်ဘါစၢ်ခါဒီး ဒိးကူကါသးလၢသရၣ်သမါဒီးဟ့ၣ်သရၣ်အဘူးလၢမ့ၢ်တနံၤနာ်က့ဒီး သုတဒုးဒွဲၣ်သရၣ်တဂ့ၤ. အဃိသတးန့ၣ်ဒီး ပမ့ၢ်က့ၤကွၢ်က့ၤဒီး ပတလၢတပှဲၤဘၣ်နီတဂၤဘၣ်. နာ်က့ဒီးအမၤတ့ၢ်ဝဲလၢအဂ့ၤကတၢၢ်လံ. ဒီးပမ့ၢ်ဘၣ်တဲန့ၣ်ဒီး ပဘၣ်စံးဘျုးဘၣ်အီၤဖးဒိၣ်, ဒီးမၤတ့ၢ်ဝဲ လၢလၢာ်သးအီၤသူလီၤ. ဘၣ်ဆၣ်နာ်က့ဒီး ယအဲၣ်ဒိးတဲသုးခိၣ်စ့ဝါလၢတၢ်တခါခါလၢ ဖဲ နလဲၤအိၣ်တတီၤဂ့ၤတတီၤဂ့ၤ နမၤတၢ်လၢနပှၤကလုာ်အဂီၢ်လီၤ. ပဝဲပဟ့ၣ်ဘါနၤလီၤ, ပဟ့ၣ်လၤဟ့ၣ်ကပီၤနၤလီၤ. မ်မ့ၢ်တၢ်တခါအံၤခါဒီး နအိၣ်ဒီးမဲာ် အိၣ်ဒီးသး အိၣ်ဒီးနၢ် ပဲာ်ဖးနီၤဖးတၢ်လီၤတံၢ်လီၤဆဲး, တၢ်တခါလၢနဆၢတဲာ်လီၤလံသးလၢနကဆ့ၣ်နီၤဖဲအံၤဒီးဆ့ၣ်နီၤဖဲအံၤတုၤလီၤတီၤလီၤ, သုတစံၣ်လၢယစဲးလၢဝဲစဲးတဂ့ၤ, ခဲကအခီၣ်အဘျီဒီး လၢတၢ်အိၣ်သးအဖီခိၣ်ဒီး နဃ့ၢ်အီၤမ့ၢ်တဘျဲၣ် ယုၢ်မ့ၢ်တနုာ်ဒီး တချုးလၢ နလဲၤဆူတၢ်မၤနၢၤဘၣ်ဒီး ပဒုၣ်ပဒါကမၤဟးဂီၤနၤဒီး နကဟးဂီၤဝဲ, ဒီးအဝဲပတဘၣ်သးလၢ နဒုၣ်ဒါကမၤဟးဂီၤနၤ နကလဲၤနုာ်ဘၣ်လၢနဒုၣ်ဒါအတၢ်ကူၣ်တရံးအကွီၢ်ပူၤဘၣ်. နာ်က့ဒီး မ့ၢ်နက့ၤဆ့ၣ်နီၤလီၤဒီး ပကရၢမိၢ်ပှၢ်ဒ်ဒီး မ့ၢ်တၢ်ဂ့ၤလီၤ. ဘၣ်ကရၢမိၢ်ပှၢ်မ့ၢ်ဒၣ်တၢ်ပညိၣ်တၢ်ကွၢ်စိလၢကလုာ်အဂီၢ်လီၤ. ပပာ်လုၢ်ပာ်ပှ့ၤနၤလီၤ. နာ်က့ဒီး တၢ်တခါလၢနနာ်န့ၢ်အလံ နပာ်လုၢ်ပာ်ပှ့ၤလံ နပာ်လုၢ်ပာ်ပှ့ၤပှဲၤတုၤလၢအကတၢၢ်, သုတအိၣ်ဒံးဒါ သုတကးဒံးကးညၣ်တဂ့ၤ. ဒ်သိးပှၤတၢ်တဲ မ့ၢ်ဒိၣ်နလူၤကးညၣ်က့ မ့ၢ်လီၤပံာ်နီၣ်သုမ့ၢ် အဃိသတးန့ၣ်ဒီး ထံၣ်သ့ၣ်ဖိနဆှၣ်တဝး ထံၣ်သ့ၣ်ဒိၣ်ယွဲၢ်ထီၣ်ဘၣ်ကွၢ်, နဘၣ်ဃ့ၢ်အီၤမ့ၢ်ဘျဲၣ် ယုၢ်အီၤမ့ၢ်နုာ်, မၤလီၤတံၢ်လီၤဆဲး ပပာ်လုၢ်ပာ်ပှ့ၤနၤလီၤ. ပဟ့ၣ်ဂံၢ်ဘါနၤ ပပာ်လုၢ်ပာ်ပှ့ၤနၤ ပဆၢဂ့ၤဆၢဝါနၤလၢ နံၣ်ထီၣ်သီ လၢ2024 ကဟဲစိာ်န့ၢ်နၤလၢတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့ တၢ်အီၣ်ကုၢ်အီပှဲၤဒီးနဟံၣ်ဖိဃီဖိဒူၣ်ဖိထၢဖိ, ဃုာ်ဒီးပှၤလၢနမၤသကိးတၢ်ခဲလၢာ်ခဲဆ့, နဆ့ၣ်နီၤနဆၢထၢၣ်နလဲၤနက့ၤနအိၣ်နဆိးခဲလၢာ်, ယွၤကပျဲလီၤအမူခိၣ်ကလူးကသူၣ်ဒွဲၣ်ဝးတရံး နၤဃုာ်ဒီးနဟံၣ်ဖိဃီဖိဃုာ်ဒီးပှၤလၢနမၤသကိးတၢ်ခဲလၢာ်, ဒ်နဆၢန့ၢ်တံၤသးလၢနပှၤကလုာ် ကအိၣ်ဒီးတၢ်မၤန့ၣ်ဒီး ယွၤကဟ့ၣ်နၤတၢ်စိတၢ်ကမီၤ လၢနစိၤဝဲအံၤဒီး နကမၤန့ၢ်က့ၤနပှၤကလုာ်အတၢ်ခွဲးတၢ်ယာ်တၢ်သဘျ့န့ၣ် မ့ၢ်ပတၢ်ဆၢဂ့ၤဒီးဆၢမုၢ်လၢ် နၤသပှၢ်ကတၢၢ်လီၤ. ဒီးဒ်န့ၣ်အသိး တၢ်တခါတခါအံၤဒီး ပှၤတနီၤနီၤတဲဝဲဒၣ်လၢအဟးထီၣ်ဒီးအတၢ်တဲဆါက့ၤ KTLA အိၣ်တၢ်အိၣ် တဲသုးခိၣ်ကျၢၢ်နၢၤဒါကန့ၣ်ကန့ၣ် နာ်က့န့ၣ်တခါန့ၣ် ယနၢ်ပၢၢ်တခါ လၢတၢ်ကတိၤပှၤသးပှၢ်တၢ်ကတိၤဒိဝဲတခါ တၢ်လၢထိၣ်န့ၣ်အဝဲယူၤန့ၣ်ထူကျးသ့ၣ်ဒ့ တၢ်မ့ၢ်တထူကျးသ့ၣ်ဒ့ဘၣ်န့ၣ် အဖျိးဝဲတန့ၢ်က့ၤ တၢ်လၢကျိသၣ်တဖျၢၣ်န့ၣ် အခိၣ်မူကဖျိးနာ်က့ဒီး အလၢအခံန့ၣ်ကဘၣ်တၢ်တီၢ်ကဲတမှဲက့ၤ တၢ် တၢ်မ့ၢ်တတီၤအယဲကမံဖျၢၣ်န့ၣ်ဘၣ် အခိၣ်မိၢ်စံးဝဲတနံၤ, အဃိနဘၣ်နၢ်ပၢၢ်လိာ်သးကန့ၣ်မး, နအံၤတမ့ၢ်တၢ်ထူးထူးခြားခြားတၢ်လီၤတိၢ်လီၤဆီလၢပပှၤကလုာ်ပှၤကညီအဂီၢ်ဘၣ်. မ့ၢ်ယၤတဂၤယတၢ်ကွၢ်န့ၣ်ဒီး တၢ်လၢအထိၣ်န့ၣ်အယူၤန့ၣ် အကဘၣ်ထူဝဲသ့ၣ်ဒ့ တထူသ့ၣ်ဒ့အယူၤထီၣ်ဝဲကနံၤဧါ, အိၣ်ယူၤထီၣ်လိၤဒ်န့ၣ်ကန့ၣ်သ့ဘၣ်. အဃိသတးန့ၣ်ဒီး မ့ၢ်ဒၣ်တၢ်လုၢ်တၢ်လၢ်တခါလီၤမး အိၣ်ဒီးအဒိတဲာ်ခဲလၢာ်လီၤ. တဘၣ်ပာ်အဆၢကတီၢ်ဘၣ်စဲဃဲၤလၢပှၤကညီဖိအံၤ ကဘၣ်သူၣ်ထီၣ်သကိးက့ၤတၢ်နာ်န့ၢ်လိာ်သး တၢ်ပာ်လုၢ်ပာ်ပှ့ၤလိာ်သးလီၤ. KTLA ဒီးမ့ၢ်တၢ်အရ့ဒိၣ်လၢပပှၤကလုာ်အဂီၢ်, KNLA ဒီးမ့ၢ်တၢ်ရ့ဒိၣ်, KNDO မ့ၢ်တၢ်ရ့ဒိၣ်, ဂဲၤကီၢ်ဂဲၤသးမ့ၢ်တၢ်ရ့ဒိၣ်, ပပှၤဒီကလုာ်န့ၣ်မ့ၢ်တၢ်ရ့ဒိၣ်လီၤ. ဆၢကတီၢ်ဘၣ်လံလၢ 2024 ပူၤန့ၣ် ပကဘၣ်ပာ်တ့ၢ်သကိးဝဲ တၢ်တအုးတပိာ်, တၢ်အခၣ်, တၢ်အနၢတမုာ်တလၤ တၢ်ဟ့သူၣ်ဟ့သးသ့ၣ်တဖၣ်လၢ 2023 အပူၤဒီး 2023 ကက့ၤကၠီၣ်ကွံာ်ဝဲဒၣ်ဆူတၢ်လီၤမၢ်ဖးဒိၣ်ပူၤဒီး မ့တမ့ၢ်ဟီ 2024 န့ၣ်ဒီး ပကပာ်ဖှိၣ်က့ၤတၢ်လၢအကြၢးဒီးပပှၤကလုာ် ဒီးပကသူၣ်သကိးဝဲတၢ်အဲၣ်တၢ်ကွံန့ၣ်မ့ၢ် တံသုးက့ယဲၢ်အတၢ်ပညိၣ်တၢ်ကွၢ်စိတၢ်ဆၢထံၣ်ဆၢနၢ်ဟူန့ၣ်လီၤမး. အဝဲန့ၣ်မ့ၢ်တၢ်သၢဘီတဘီ, ဒီးတၢ်လွံၢ်ဘီတဘီန့ၣ် လၢအကတၢၢ်တဘီန့ၣ် တံသုးက့ယဲၢ်အဲၣ်ဒိးတဲလီၤ ပဒုၣ်ပဒါအံၤ 24 နၣ်ရံၣ်အတီၢ်ပူၤန့ၣ် တမံခ့လၢ ပပှၤကလုာ် ကြၢးဒိးန့ၢ်တၢ်အဖီခိၣ်ဘၣ်. 24 နၣ်ရံၣ်န့ၣ် ပဒုၣ်ပဒါန့ၣ် ပကလီၤမၢ်ဒ်လဲၣ်, ပကလီၤဖးဒ်လဲၣ်, ပကတဲလိာ်ဃိလိာ်သးဒ်လဲၣ်, အဝဲနုာ်လၢပကျါမ့ၢ်တပၢၢ်ဘၣ်ဆၣ်နာ်က့န့ၣ် သူဝဲအတၢ်စိတၢ်ကမီၤဒ်အန့ဆၢၣ်အသိး, အဃိသတးန့ၣ် ပကသ့သူၣ်ထီၣ်သကိးက့ၤတၢ်နာ်န့ၢ်လိာ်သး ဒ်ပတဲမ့ၢ်ကွဲးအခီၣ်ထံးလီၤ. ပကသ့သူၣ်ထီၣ်န့ၣ်တၢ်နာ်န့ၢ်လိာ်သး, ပကသ့သူၣ်ထီၣ်ဒီးတၢ်ပျၢ်လိာ်သးတၢ်ဂံၢ်စၢ်ဘါစၢ်, ဒီးတၢ်ကသ့သူၣ်ထီၣ်တၢ်ဝံစဲးယီၤကလိာ်သးတၢ်ဝံတၢ်ယိး, အဝဲန့ၣ်မ့ၢ်တၢ်ရ့ဒိၣ်လၢပပှၤကလုာ်လဲၤလဲၤဖီတၢၣ်အဂီၢ်, ဒီးပဒုၣ်ပဒါကတိၤတ့ၢ်ဝဲ ပမိၢ်ပပၢ်လၢပျၢၤကတိၤတ့ၢ်စၢၤပှၤ, ပခိၣ်ပနၢ်အါဂၤကတိၤတ့ၢ်စၢၤပှၤ ဒီးလီၤတုၤလၢပစိၤခဲအံၤ, ပဒုၣ်ပဒါသုးမီၤစိရိၤတဲလဲၣ်, ပှၤကညီဖိမ့ၢ်သ့ၣ်ညါလီၤသးလၢပှၤကညီဖိမုၢ်တနံၤ, သးကၢအီၤတန့ၢ်ဘၣ်, သးဆီၣ်တဟူးဘၣ်. မုၢ်နံၤဝဲတနံၤလၢပှၤကညီသ့ၣ်ညါလီၤသးလၢ အပှၤကလုာ်လၢမ့ၢ်တၢ်ရ့ဒိၣ်လၢအဂီၢ်လီၤ. ဒီးပှၤကညီတကလုာ်မ့ၢ်သ့ၣ်ညါလီၤသးလၢပှၤကညီခဲလၢာ်တဘျီန့ၣ်, မုၢ်တနံၤန့ၣ်ဒီး တၢ်သဘျ့ကန့ၢ်ဝဲမုၢ်နံၤဝဲန့ၣ်လီၤ. အဃိသတးန့ၣ်ဒီး ယဆၢဂ့ၤဆၢဝါဘၣ်လၢယပှၤကလုာ်အံၤန့ၣ်ဒီး ကကွၢ်ထံက့ၤ, ပတလၢတပှဲၤနီတဂၤဘၣ်. ပတလၢတပှဲၤနီတဂၤဘၣ်, ပထံၣ်ဘၣ်ဒ်သိးပသုးခိၣ်ကျၢၢ်နၢၤဒါသ့ၣ်မ့ၢ်ဂ့ၤ, ပသုးရိၣ်မဲခိၣ်ကျၢၢ်ခံဖုဘီမ့ၢ်ဂ့ၤန့ၣ်, ပတနၢ်ဟူလၢပှၤခံဂၤန့ၣ် ကတိၤတၢ်လၢ social media န့ၣ် ကထီဒါလိာ်အသး, ကတဲဝဲသုးခိၣ်ကျၢၢ်နၢၤဒါမၤတၢ်တဘၣ်ဘၣ် ဒ်န့ၣ်ဒီး ပနၢ်ဟူအလီၤတူၢ်လီၤဆီတအိၣ်က့ၤဘၣ်. ဒီးသုးခိၣ်ကျၢၢ်နၢၤဒါကတဲလၢ ဖုဘီမၤတၢ်တဘၣ်ဘၣ်, ဒီးလၢ social media ပတနၢ်ဟူဒီး ပှၤခံဂၤန့ၣ် မ့ၢ်ဒၣ်ဒီပုၢ်ဒီဝဲၢ်အဃိသတးန့ၣ်ဒီး တဂၤလၢအလီၢ်သနၢၣ်န့ၣ် အတၢ်ပညိၣ်တၢ်ကွၢ်စိန့ၣ် ဒ်သိးအပှၤကလုာ်ကထူၣ်ဖျဲးလီၤ. ဖုဘီနာ်က့န့ၣ်နာ်က့ဒီး အတၢ်ပညိၣ်တၢ်ကွၢ်စိန့ၣ် အပှၤကလုာ် တအဲၣ်ဒိးဟံးသါက့ၤအပှၤကလုာ်လၢ လၢခံတစိၤလၢတၢ်ဖှီၣ်တၢ်ယာ် တၢ်ဂာ်သူၣ်ဂာ်စီၤ တၢ်သံတၢ်ပှၢ်ဘၣ်န့ၣ် အဝဲအိၣ်ဒီးအတၢ်မံမီၢ်စ့ၢ်ကီး အတၢ်တိာ်တၢ်မုၢ်လၢ်ကွၢ်စိစ့ၢ်ကီးလၢ ကဆှၢအပှၤကလုာ်လၢတၢ်သဘျ့အဂီၢ်လီၤ. ဒီးပသုးရိၣ်မဲခိၣ်ကျၢၢ် လၢလီၤဆီဒၣ်တၢ်ပသုးခိၣ်ကျၢၢ်နၢၤဒါနာ်က့ဒီး အဝဲနာ်က့အတၢ်ပညိၣ်တၢ်ကွၢ်စိဒ်သိးအပှၤကလုာ်ကထူၣ်ဖျဲးလၢအကုၢ်အလီၢ်လီၤ. တၢ်ဒုးတၢ်ယၤအံၤ ပမ့ၢ်မၤအဒီယုၢ်န့ၣ် တၢ်ဖှီၣ်တၢ်ယာ်ကအိၣ်ထီၣ်ဒီယုၢ်လီၤ. ဒီးတၢ်သံတၢ်ပှၢ်ကအိၣ်ထီၣ်ဒီယုၢ်လီၤ. လီၤတစိၤဒီးပကဘၣ်မၤလီၤခံစိၤဘၣ်မၤန့ၣ် တၢ်န့ၢ်သါဒ်န့ၣ်ကျါန့ၣ်ဒီး ပသုးရိၣ်မဲခိၣ်ကျၢၢ်ခံဖုဘီဒီး တကြၢးလၢဟံးသါလၢဖိမုၣ်ဖိခွါဘၣ်. ပသ့ၣ်ညါလၢပှၤခံဂၤန့ၣ် ဃုာ်ဒီးပခိၣ်ပနၢ်အဂၤတနီၤ နာ်က့ကကြၢးဆိကမိၣ်ဝဲလီၤ. ဒွးဘၣ်လီၤ. ဒီးတကတီၢ်ဃီလၢ ဒ်သိးပတဲလၢသုးက့လွံၢ်တဘ့ၣ်န့ၣ်အပူၤန့ၣ် တၢ်နာ်ကီးတစဲး ထံဖိကီၢ်ဖိဘၣ်ကအံၣ်ဂူာ်အါတစဲး, နာ်က့လၢအကတၢၢ်တထံၣ်န့ၣ် ယအဲၣ်ဒိးတဲလၢ ပ KTLA ကိးဂၤဒဲး, ပမ့ၢ်ပှၤရ့ဒိၣ်ကိးဂၤဒဲး, KTLA အဖိလံၤမ့ၢ်ဂ့ၤ, KNLA အဖိလံၤမ့ၢ်, KNDO အဖိလံၤမ့ၢ်ဂ့ၤ, ဂဲၤကီၢ်ဂဲၤသးအဖိလံၤမ့ၢ်ဂ့ၤ, PC မ့ၢ်, DKBA မ့ၢ်ဂ့ၤ, ပဖီၣ်တၢ်စုကဝဲၤန့ၣ် တၢ်ရ့ဒိၣ်လၢပကမၤန့ၢ်က့ၤခွဲးယာ်လီၤ. ပကြၢးဆိကမိၣ်လီၤ. ပပှၤကလုာ်မ့ၢ်တအိၣ်ဒီးတၢ်ခွဲးတၢ်ယာ်လၢတၢ်သဘျ့ဘၣ်န့ၣ်ဒီး ပမၤတၢ်သူၣ်ထီၣ်တၢ်ဘှီထီၣ်တၢ်တမျိုးဂ့ၤတမျိုးဂ့ၤန့ၣ် တမ့ၢ်တၢ်သဘျ့လၢပပှၤကလုာ်အဂီၢ်ဘၣ်. တၢ်ကီတၢ်ခဲ နတ့ထီၣ်ဃိာ်ဒီးတၢ်မၤဟးဂီၤဃိာ်, နတ့ထီၣ်ဖၠၣ်ဒီးတၢ်မၤဟးဂီၤဖၠၣ်, တၢ်မၤသံပသီဘူၣ်သီခါ, တၢ်မၤသံပသရၣ်သမါ, တၢ်မၤသံပခိၣ်ပနၢ်ခါအံၤန့ၣ် မ့ၢ်ဒၣ်တၢ်တခါလၢသုးမီၤစိရိၤအတၢ်ကူၣ်တရံးပှၤဒီးသူဝဲဒၣ် နံၣ်ပြံယဲၢ်လၢအနိတကလုာ်, ဒ်အပူၤကွံာ်ယတဲလံ, လီၤလၢတၢ်ဘူၣ်တၢ်ဘါ, ပတၢ်ဂံၢ်စၢ်လၢတၢ်ဘူၣ်တၢ်ဘါဒီးလီၤပှီၤလၢတၢ်ဘူၣ်တၢ်ဘါလီၤ. ပဂံၢ်စၢ်လၢတၢ်ကူၣ်ဘၣ်ကူၣ်သ့ဒီး ဟဲနုာ်လီၤန့ၢ်ပှၤလၢတၢ်ကူၣ်ဘၣ်ကူၣ်သ့လီၤ. တၢ်ဂံၢ်စၢ်ဘါစၢ်လၢ တၢ်အိၣ်ဆူၣ်ချ့ဒီးဟဲနုာ်လီၤလၢတၢ်အိၣ်ဆူၣ်ချ့လီၤ. အဝဲန့ၣ်တၢ်ခဲလၢာ်ခဲဆ့န့ၣ် ပဒုၣ်ပဒါန့ၣ် 24 နၣ်ရံၣ်န့ၣ် ဆှၢပှၤထီဘိလီၤ. တစဲးခံဘၣ်. အဃိသတးန့ၣ် ဒ်သိး ပဝဲပှၤကညီဖိအံၤ ပကမၤနၢၤက့ၤတၢ်အဂီၢ်န့ၣ် သူၣ်ထီၣ်သကိးလၢတၢ်နာ်န့ၢ်လိာ်သး ဒီးတကတီၢ်ဃီပသုးမုၢ်သံၣ်ဘိတဖုဒီးဖုလၢဆီလီၤတံၢ်တ့ၢ်သးန့ၣ် အိၣ်ကဒံကဒါတဂ့ၤ, ဒီးအိၣ်အီၤဂၢၢ်ဂၢၢ်, အိၣ် ဒ်ပဆၢန့ၢ်လံအသိးဒီး ပမၤတ့ၢ်လံအသိး, ဒ်သိးယတဲမ့ၢ်က သုးခိၣ်စ့ဝါန့ၣ် ဒ်နာ်န့ၢ်တ့ၢ်လံပကရၢမိၢ်ပှၢ်ဒီး မ့ၢ်သုးတထူၣ်လၢအမိၢ်ပှၢ်ဒီး က့ၤတ့ၢ်လံဒီး မၤအဂ့ၤကတၢၢ်, ပဝဲဒ်ပတတိၤ ပတတဲလၢ ပသုးမုၢ်ဒိၣ်န့ၣ် မ့ၢ်တၢ်ရ့ဒိၣ်လီၤ. ပဝဲပမ့ၢ်ကမျၢၢ်လီၤ. ပမ့ၢ်ကမျၢၢ်လီၤအဃိသတးန့ၣ် တၢ်ရ့ဒိၣ်လၢ ပခိၣ်ပနၢ်ပသုးမုၢ်သံၣ်ဘိလီၤ. ပသုးမုၢ်သံၣ်ဘိမ့ၢ်တအိၣ်ဘၣ်န့ၣ် ပကဲထီၣ်ကုၢ်လီၤ. ပသုးမုၢ်သံၣ်ဘိအိၣ်လံဒၣ်လဲာ်န့ၣ် ပထံပကီၢ်တအိၣ်ဖျါထီၣ်ဒ်လၢဟီၣ်ခိၣ်ဒီဖျၢၣ်မဲာ်ညါဘၣ်. ပသုးမုၢ်သံၣ်ဘိမ့ၢ်တအိၣ်ဘၣ်န့ၣ် တမ့ၢ်တၢ်ညီလၢပပှၤကလုာ်အဂီၢ်ဘၣ်. အဃိသတးန့ၣ်ဒီး သုးမုၢ်ဒိၣ်တဖုဂ့ၤတဖုဂ့ၤ KTLA မ့ၢ် KNLA မ့ၢ် KNDO မ့ၢ် PC မ့ၢ် DKBA မ့ၢ်ဂ့ၤန့ၣ် သုမ့ၢ်ပှၤရ့ဒိၣ်လၢသုပှၤကလုာ်အဂီၢ် မၤသကိးလၢအဂ့ၤကတၢၢ်, ဒီး သုမ့ၢ်အိၣ်လၢတၢ်ပနီၣ်မ့ၢ်လီၤဆီဘၣ်ဆၣ်နာ်က့ သုတၢ်ပညိၣ်မ့မ့ၢ်တခါဃီလၢသုပှၤကလုာ်အတၢ်သဘျ့အဂီၢ်န့ၣ် မုၢ်နံၤဝဲတနံၤန့ၣ် မ့ၢ်ဒၣ်မုၢ်နံၤတၢ်လၢတၢ်ပှဲၤလၢသု မံမီၢ်တ့ၢ်လၢသုမုၣ်ဖိဖိခွါအဂီၢ်ဒီးသုပှၤကလုာ်အဂီၢ်လီၤန့ၣ် ပသမၢအလီၢ်တအိၣ်ဘၣ်နီၤ. အဃိသတးန့ၣ်ဒီး အိၣ်တဖုဂ့ၤတဖုဂ့ၤန့ၣ် ကတိၤဆူးတိၤဆါလိာ်သးတဂ့ၤ, ပာ်လုၢ်ပာ်ပှ့ၤလိာ်သုသး, ပခိၣ်မ့ၢ်န့ၢ်တဖံးဖျိ ဂ့ၤလၢပခွါဆီၣ်ပကၠိ, ပမ့ၢ်ပှၤဆံးလံ ပမ့ၢ်ဆီၣ်ကၠိဆီၣ်မီၢ်လိာ်သးန့ၣ်ဒီး ခါဆူညါပကမ့ၢ်ပှၤကလုာ်ဖးဒိၣ်လီၤန့ၣ် ပသမၢအလီၢ်တအိၣ်ဘၣ်နီၤ. ဘၣ်မနုၤပတဲလဲၣ် ပမ့ၢ်ကလုာ်ဖးဒိၣ်ဘၣ်ဆၣ်နာ်က့ဒီး တၢ်လၢတၢ်ပှဲၤဒိၣ်ပှၤန့ၣ် ပမ့ၢ်ဒၣ် လၢဟီၣ်ခိၣ်တဖျၢၣ်အမဲာ်ညါ ပမ့ၢ်ဒၣ်ပှၤဆံးလီၤ. ခီဖျိလၢပတၢ်ခွဲးတၢ်ယာ်တအိၣ်ဒံးဘၣ်အဃိလီၤ. သူၣ်ထီၣ်သကိးန့ၢ်က့ၤတၢ်နာ်န့ၢ်လိာ်သးဒီးတၢ်ပျၢ်လိာ်သးတၢ်ဂံၢ်စၢ်ဘါစၢ်ဒီးလဲၤသကိးက့ၤဃူဃူန့ၣ်မ့ၢ် က့သုးက့ယဲၢ်အတၢ်မံမီၢ် အတၢ်ဆၢမုၢ်လၢ် အတၢ်ဆၢထံၣ်ဘၣ် ဒီးဆၢဂ့ၤဆၢဝါဘၣ် ပပှၤဒီကလုာ်န့ၣ်လီၤ. မ်ယွၤဆိၣ်ဂ့ၤဘၣ်သုကိးဂၤဒဲးတက့ၢ်. တၢ်ဘျုး.